တနံၤညါအံၤ 21 သီ 2 လါဘဲ 2024 အဝဲယၤဒုးဖုကဘုးလီၤ ဒီးကဟဲ ဒီးကတဲသကိးဘၣ်တၢ်တစဲးတမှဲနီၤ ဒီး ဆၢဂ့ၤဆၢဝါဘၣ် ယခိၣ်ယနၢ်ယပှၤကလုာ်သုးမုၢ်သံၣ်ဘိ ကညီဖိလၢရၤလီၤသးလၢဟီၣ်ခိၣ်ဒီဘ့ၣ်ချၢဃံလီၤနီၤ ဒီးပတဲတ့ၢ်တလီၢ်လီၢ်တလီၢ်လီၢ်လီၤ ဒီး မ့ၢ် ပတၢ်ထံၣ်တၢ်ဆိကမိၣ်ဟီမ့ၢ်ဒ်လဲၣ်ဒ်လဲၣ်ဒ်ဒီး ပတသ့ၣ်ညါလီၤတံၢ်ဘၣ်န့ၣ် တဂၤလၢပတၢ်ဆိကမိၣ်ပတၢ်ပာ်သး ပကွၢ်က့ၤလၢတၢ်သီၣ်တၢ်သဲဒ်ဒ်ပတဲတ့ၢ်အသိးလီၤနီၤ ဒီး တဲဃူတဲဖိးဘၣ်ညါဒုး တဲဃူတဲဖိးက့ၤ တဲလၢ တၢ်အ့ၣ်လိာ်ဆိးက့ တၢ်လီၤမုၢ်လီၤဖး တၢ်ပာ်ဒ့ၣ်ပာ်ကမၣ်ညါဖးညါဒီး တဲက့ၤ နာ်က့ဒီးမ့ၢ်ပှၤ စှၤဒံစှၤဂၤလီၤ. အဃိန့ၣ်ဒီးပတဲတ့ၢ်တလီၢ်တလီၢ်လီၤ တလီၢ်လီၢ်လီၤနီၤ ဒီး အဲၣ်ဒိးတဲက့ၤဒ်အံၤလီၤ. ဒီးမ့မ့ၢ် ပမ့မ့ၢ်ပှၤကညီလၢပနၢ်ပူၤအိၣ်ဒီး ပမ့ၢ်ဆိကမိၣ်ကွၢ်ထံက့ၤတၢ်ဒီး ပမ့ၢ်အိၣ်လၢတၢ်ပဲာ်ထံနီၤဖး အီၤလီၤတံၢ်လီၤဆဲးဒီး ပဆိကမိၣ် ပကမၤသကိးလၢအဂ့ၤကတၢၢ်န့ၣ်လီၤ. ဒီးတၢ်နဆိကမိၣ်ကွၢ်မး တၢ်ဟးဂီၤတၢ်လီၤပှီၢ် တၢ်လီၤပှီၢ်ဒ်တမ့ၢ်ဘၣ်မး တၢ်ဟးဂူာ်ဟးဂီၤတၢ်လီၤမုၢ်လီၤဖး အနံၣ်ပှဲၤအံၤလါပှဲၤအံၤနီၤ ပှၤအီၣ်မ့ၤသိဆ့နီၤ ပှၤအံၣ်ဆါကွံာ်ခံကိးဂၤဒဲးလီၤ. ဒီးတၢ်ဟးဂူာ်ဟးဂီၤတဘၢဘၢအံၤဒီး တၢ်ကဂ့ၤထီၣ်က့ၤန့ၣ် သုဆိကမိၣ်ကွၢ် အကညီကၣ်ညီကံၣ်န့ၣ် တမ့ၢ်တၢ်ညီဘၣ်. ဒီးပထံၣ်ဒ်လၢခိၣ်နၢ်တဂ့ၤဘၣ်, ပထံၣ်ဒ်လၢခိၣ်နၢ်တဂ့ၤဘၣ်. ဒီးပတဲတ့ၢ်တလီၢ်လီၢ်လီၤ. တၢ်လၢထံရူၢ်ကီၢ်သဲးနဲၣ်ငါယံအလဲးကွဲးန့ၣ် ဝဲန့ၣ်ပတသ့ၣ်ညါပတနၢ်ပၢၢ်ခဲလၢာ်ဘၣ်. ယၤယကတဲပှၤဂုၤပှၤဂၤယတတဲဘၣ်နီၤ. အဃိန့ၣ်ဒီး ပဆိကမိၣ်လၢပခိၣ်ပနၢ် ဒုးကဒုးတုၤအပှၤကလုာ်ဆူတၢ်ဟးဂူာ်ဟးဂီၤတၢ်လီၤမုၢ်လီၤမၢ် လၢဒုၣ်ဒါအတၢ်ကဲကုၢ်အပူၤဒုး အတၢ်ဆိကမိၣ်ဒ်န့ၣ်တအိၣ်ဘၣ်. နာ်က့ဒီးပကတဲတ့ၢ်မးဒ်အံၤနီၤ အဝဲန့ၣ် လၢပဒုၣ်ပဒါန့ၣ် ပကဆီၣ်သနံးအီၤလၢ ဒုးယၤန့ၣ်ဒီး ပကဘၣ်ဆီၣ်သနံး, ပကဘၣ်ဆီၣ်သနံးအီၤလၢ ကျဲတဘျုးဘိဘျုးကပၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ယဆိကမိၣ်ဒုးတၢ်အခိၣ်သံၣ်ခိၣ်မိတၢ်ဆီၣ်သနံးဒုး တၢ်ဂ့ၢ်မိၢ်ပှၢ်ဒုး ကဘၣ်မ့ၢ်လၢထံရူၢ်ကီၢ်သဲးအတၢ်ဆီၣ်သနံးလီၤ. အဃိန့ၣ်ဒီး ပပှၤကလုာ်လီၤမုၢ်လီၤဖးသ့ၣ်တဖၣ်န့ၣ်ဒီး မ့ၢ်ဟူးထီၣ်ဃီ ဒ်န့ၣ်ဘၣ်တၢ်ပဲာ်ထံနီၤဖး မ့ၢ်ဟူးထီၣ်ဒီးဘၣ်တၢ်ပဲာ်ထံနီၤဖးစ့ၢ်ကီးလီၤ. အအံၤဒီး ပတဲက့ၤလၢအဂ့ၤတဘၣ်လၢၤဘၣ်နီၤ. ပကွၢ်က့ၤကွၢ်လၢ BGF လၢ ပကတဲတ့ၢ်မး ပကရၢခိၣ်နီၤ, ပှၤပရၢဆ့ၣ်နီၤဖုကရၢခိၣ်, ပကရၢခိၣ် အဝဲဟ့ၣ်ဒီးဝဲတၢ်စံးတၢ်ကတိၤ ယဆိကမိၣ် ကဘၣ်မ့ၢ်ပခိၣ်ပနၢ်ဒိၣ်ထီသ့ၣ်တဖၣ်န့ၣ် တၢ်ရဲၣ်တၢ်ကျဲၤလီၤ. လၢဘၣ်ဃးတၢ်ကဒုးအိၣ်ထီၣ်က့ၤဝဲတၢ်မံၤတၢ်သၣ်လၢအမ့ၢ်ဝဲ KNP နီၤ, KNA တဲဒၣ်ကမၣ်လိာ်ကမၣ်နီၤ, KNA န့ၣ် ယဆိကမိၣ်ဒုဒီးကမ့ၢ်တၢ်လၢအဂ့ၤလီၤ. အဝဲန့ၣ် မ့ၢ်ဒၣ်ကညီဒီကလုာ်အသုးမုၢ်ဒိၣ်လီၤ. အဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ဒီးပကွၢ်က့ၤခဲအံၤဒီးဘၣ်တၢ်ပဲာ်ထံနီၤဖးတၢ်န့ၣ်ဒီး တၢ် ယကွၢ်ကွၢ်တၢ်ဘံဘူဆၢသ့ဒီး အအါကတၢၢ်လီၤ KTLA တခါလီၤ. ဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. KTLA မ့ၢ် KNLA မ့ၢ် DKB မ့ၢ်ဂ့ၤ PC မ့ၢ်ဂ့ၤ အဝဲ BGF မ့ၢ်ပှၤကညီလီၤ. ဒီးဒ်ယတဲန့ၣ် ပကမၤကယီကယီလီၤ. ခိၣ်နၢ်တၢ်ရဲၣ်တၢ်ကျဲၤနီၤ, အတၢ်ထုးဖှိၣ်ဝၣ်ဖှိၣ် အတၢ်ကၢဖှိၣ်ဝၣ်ဖှိၣ်က့ၤန့ၣ် အအိၣ်ဒၣ်တၢ်လီၤ. တၢ်လၢအခိၣ်နၢ်မၤခဲလၢာ်န့ၣ် ဝဲပကဲထံဖိကီၢ်ဖိန့ၣ် ကမျၢၢ်န့ၣ်ဒီး ပတသ့ၣ်ညါဘၣ်. ဒီး ပမုၢ်လၢ် ပှၤကိးဂၤဒဲးမုၢ်လၢ်စ့ၢ်ကီးလီၤ. လၢပထံပကီၢ်ပတၢ်သဘျ့တၢ်ခွဲးတၢ်ယာ်အံၤန့ၣ် ပကန့ၢ်က့ၤ ပတၢ် ပကတုၤလၢပတၢ်မၤနၢၤဖီပၢၣ်တၢၣ်န့ၣ် ပမုၢ်လၢ်လၢကတုၤက့ၤချ့ချ့ ကန့ၢ်က့ၤချ့ချ့လီၤ. ဒီးပခိၣ်ပနၢ်နာ်က့န့ၣ် ဂုာ်ကျဲးစၢးဝဲလီၤ. မုၢ်လၢ်ဝဲ လၢကန့ၢ်က့ၤချ့ချ့လီၤ. လၢအစိၤခဲအံၤန့ၣ် အမုၢ်လၢ်ဝဲလီၤ. ဘၣ်ဆၣ်နာ်က့ ပကတဲတ့ၢ်မးလီၤ. နကဘုၣ်အီၤဂီၤဆီဖိတဘ့ၣ်န့ၣ် နလဲၤဟံးန့ၢ်ဂီၤဆီဖိတဘ့ၣ်န့ၣ် နဘုၣ်အီၤဒီးကလိကလိဒိၣ်ထီၣ်, အဝဲန့ၣ်ဒီး နကဘၣ်ဘှဲၣ်ဆၣ်န့ၣ်လၢာ်ဖးရၤလီၤ. ဒီးမ့ၢ်တုၤဃီၤလၢအဒံးထီၣ်ဘျီန့ၣ် ကဘၣ်ဟုကဘၣ်ဟုဘျီ ကဘၣ်ကွၢ်ဖိ, ကဘၣ်ဖးထီၣ်န့ၣ် ဘၣ်ကွၢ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 ် ပတုၤလၢကသ့ၣ်ဖီၣ်အီၤကအါထီၣ်ဂီၢ်ထီၣ်န့ၣ် လဲၤတၢ်ဆၢကတီၢ်ဖဲန့ၣ်ဖးယံာ်လီၤ. တုၤလၢနကအီၣ်ဘၣ်ဆီဖိတဘ့ၣ်န့ၣ် နဆိကမိၣ်ကွၢ်မး ကညီဒီကလုာ်ဧၢ, ဒုၣ်ဒါသုးမီၤစိရိၤတတး နဒုးယၤယဒုးနၤ နဒုးယၤယဒုးနၤလီၤ. နလီကီ နထံနကီၢ် ယလီကီယထံယကီၢ်လီၤ. အဃိန့ၣ်တတး နမၤကသ့ဧါ, နဘၣ်မၤကယီကယီန့ၣ် ဒီးကန့ၢ်ဝဲန့ၣ်, မ့ၢ်တတုၤနာ်က့လၢအဆိအချ့ဒီး ကတုၤဝဲတဘျီဘျီ, ဒီးပမုၢ်လၢ်တၢ်န့ၣ်ခီတတး ပမၤဒီးပမၤတသ့စ့ၢ်ကီးဘၣ်နီၤ. မူဒါတအိၣ်စ့ၢ်ကီးလၢပတုၤဘၣ် အိၣ်လၢပကဘၣ်ဆီၣ်ထွဲမၤစၢၤဘၣ်ဟ့ၣ်ဂံၢ်ဘါလီၤ. ဒီးပကဟ့ၣ်ဂံၢ်ဟ့ၣ်ဘါလၢ တၢ်အဘၣ်နီၤ, ဒီးပကတဲသကိးလၢတၢ်လဲၤထီၣ်လဲၤထီနီၤ, ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်အမုာ်လၢတၢ်အဘၣ်န့ၣ်ဒီး ယဆိကမိၣ်ကမ့ၢ်တၢ်လၢအဂ့ၤလီၤ. အဝဲအံၤ ပနၢ်ဟူဘၣ်တၢ်မံၤမံၤတၢ်မျိုးမျိုး, တၢ်ကီတၢ်ခဲတၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်တခါခါန့ၣ်ဒီး အဝဲ မ့ၢ်ကြၢးလၢပစိာ်ခီဒီးကြၢးလၢပဟံးဃာ်ဒီး ပသးပ့ၤနီၣ်ကွံာ်အီၤသုတသ့န့ၣ်ဒီး ကအိၣ်ဝဲတနီၤ, ဒီးတၢ်ဂ့ၢ်တၢ်ကျိၤလၢ ကြၢးလၢပသးပ့ၤနီၣ်ကွံာ်အီၤဒီး ပပာ်တ့ၢ်ကွံာ်အီၤဒီး ပကလဲၤဆူညါအီၣ်ဆူညါမၤဆူညါန့ၣ်ဒီး ကအိၣ်ဝဲတနီၤ. အဃိန့ၣ်ဒီး ပမ့ၢ်ဂံၢ်ထီၣ်ယၢၤထီၣ် ဂံၢ်ထီၣ်ယၢၤထီၣ်က့ၤလီၤ တၢ်လၢအပူၤကွံာ်ရုၢ်ရုၢ်န့ၣ်န့ၣ် တၢ်လဲၤထီၣ်လဲၤထီ တအိၣ်နီတဘျီဘၣ်. အဝဲန့ၣ်ပထံၣ်ဘၣ်က့ၤလၢ ပဒီပုၢ်ဝဲၢ်ပဖိပလံၤတဂၤ, အဝဲပဲာ်ထံနီၤဖးဝဲ သုးခိၣ်နၢၤဒါန့ၣ် အဝဲယၢၤထီၣ်လၢအပၢ်အစိၤခါ လၢတၢ်လီၤမုၢ်လီၤဖး လၢတၢ်ဘူၣ်တၢ်ဘါန့ၣ် အဝဲမ့ၢ်ဝဲ မ့ၢ်ဖုကီၢ်ခိၣ်လၢအလဲၤပူၤကွံာ်လၢပှၤကိးလၢ ဖုကီၢ်ခိၣ်ဖုဘိၣ်မၠးန့ၣ်လီၤ. အဝဲတဲဝဲလၢတၢ်ဘူၣ်တၢ်ဘါအဃိန့ၣ်ဒီးတၢ်လီၤမုၢ်လီၤဖးလီၤ. ဒီးမ့ၢ်တုၤလဲၣ်တမ့ၢ်တုၤလဲၣ်ခီဒုဒီး ပတသ့ၣ်ညါဘၣ်. တၢ်ဂ့ၢ်သ့ၣ်တဖၣ်န့ၣ်ဒီး နမ့ၢ်ဟံးဃာ်အီၤဒီး နမ့ၢ်ကွဲးနီၣ်ဃာ်အီၤဒီး နမ့ၢ်မၤမူထီၣ်က့ၤအီၤတဘျီတဘျီန့ၣ်ဒီး အဝဲန့ၣ် ပှၤလၢ ပကတဲတ့ၢ်မး ပှၤလၢအတူၢ်ဘၣ်တၢ်မ့ၢ်အိၣ်ဒီး သးမံသးမုာ်ဝဲတသ့ဘၣ်န့ၣ်ဒီး ယဆိကမိၣ်တၢ်လဲၤထီၣ်လဲၤထီ တၢ်ဘၣ်လိာ်ဖိးဒ့ဒီး ယဆိကမိၣ်ကမ့ၢ်တၢ်လၢ တမ့ၢ်တၢ်လၢအညီကဲဆိဘၣ်မး. အဃိန့ၣ် ပမ့ၢ်ဂံၢ်ထီၣ်ယၢၤထီၣ်က့ၤတၢ်ဒ်န့ၣ် ခိၣ်နၢ်မၤတၢ်တစိၤဘၣ်တစိၤန့ၣ် ပကတဲတ့ၢ်မးန့ၣ် အဘၣ်ခဲလၢာ်န့ၣ်အဘၣ်ဝဲတသ့ဘၣ်. အကမၣ်ခဲလၢာ်န့ၣ် အတအဲၣ်ဒိးမၤဝဲစ့ၢ်ကီးဝဲဘၣ်. နာ်က့ဒီး အမၤဝဲ နာ်က့ဒီးတနီၤဒီးကသ့ၣ်ညါဘၣ်ဖဲလံတကံတၢ်အံၤဒုတဘၣ်ဘၣ်န့ၣ် အဲၣ်ဒိးမၤန့ၣ်ကအိၣ်ဘၣ်ဖုတနီၤ နာ်က့ဒီးပမၤတသ့ဘၣ်. အဃိန့ၣ်ဒီး ကးထီၣ်မုၢ်တနံၤဒီး ခါဆူညါဒ်ယတဲတ့ၢ်လီၤနီၤ, ပတဲဆူးတဲဆါ ပတဲခိၣ်တဲနၢ်န့ၣ်ဒီး ပပာ်ဒ့ၣ်ပာ်ကမၣ်လိာ်ပသးန့ၣ်ဒီး ပမၤစှၤလီၤက့ၤအီၤတက့ၢ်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 ဒီး ယဆိကမိၣ်ကမ့ၢ်တၢ်လၢအဂ့ၤလီၤ. ခိၣ်နၢ်ဒၣ်တၢ်တိာ်တၢ်ရဲၣ်တၢ်ကျဲၤအိၣ်လီၤ. လၢကအိၣ်က့ၤဒီး အပှၤကလုာ်ကအိၣ်က့ၤဒီးတၢ်မုာ်တၢ်ခုၣ်တၢ်ခွဲးတၢ်ယာ်တၢ်သဘျ့လီၤတံၢ်လီၤဆဲးန့ၣ်ဒီး ပအိၣ်ဝဲလီၤ. နာ်က့တၢ်လၢခံကတၢၢ်တမံၤန့ၣ် ယအဲၣ်ဒိးတဲက့ၤလီၤ. အဝဲတၢ်လၢတၢ်သးဝံၣ်န့ၣ် အိၣ်ဒီးအခိၣ်ရၢၢ်အိၣ်တခါမး. ပမ့ၢ်ကွၢ်က့ၤပဖိပလံၤပပှၤကလုာ်မုၣ်တဂၤဒီး အဝဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ အတၢ်ဂ့ၢ်မိၢ်ပှၢ်ခိၣ်တီန့ၣ် ပကတဲတ့ၢ်မး ဒ်သိးနမံၤနသၣ်နီၤ, လၢကီၢ်လၤဝါကျိာ်တဲဝဲ first name, last name, first name, ဒီး middle name, last name နီၤ. အဝဲမံၤခီၣ်ထံး မံၤခၢၣ်သး မံၤကတၢၢ်နီၤ. ပမ့ၢ်ဘၣ်ကွၢ်က့ၤလၢအမ့ၢ်သီၣ်ထီၣ်တဘျီလၢ်လၢ်န့ၣ် အဝဲန့ၣ်အတၢ်ဂ့ၢ်မိၢ်ပှၢ်အတၢ်ဂ့ၢ်ခိၣ်တီန့ၣ် အမ့ၢ်လဲၤနာ်က့လၢတၢ်ဂုၤတၢ်ဂၤ အမ့ၢ်လဲၤတၢ်ဂုၤတၢ် အဝဲအတၢ်အခိၣ်ရၢၢ်န့ၣ် အက့ၤဒၣ်ဝဲ KTLA ကရၢထီၣ်ဆှံနီၤ, လၢအဝဲသုးခိၣ်ကျၢၢ်နၢၤဒါလီၤ. ယဆိပှၤကိးဂၤဒဲးဒ်ကသ့ၣ်ညါလီၤ. အဃိန့ၣ်ဒီး ဒ်ယတဲတ့ၢ်လီၤ. အဝဲန့ၣ်ဒုး ပမၤက့ၤတဘၣ်လၢၤဘၣ် တၢ်တခါန့ၣ်ဒုးနီၤ, ပတဲက့ၤလၢအဂ့ၢ်ဒီး ပတဲက့ၤတသ့လၢၤဘၣ်နီၤ. တခီမ့ၢ်လၢ KTLA အိၣ်ထီၣ်န့ၣ်ဒီး အဝဲဘၣ် အဝဲပဲာ်ထံနီၤဖးဝဲဒီး တဲတဲသီပဲာ်ပဲာ်သီပာ်ဒ့ၣ်ပာ်ကမၣ်လီၤဝဲ ရုၢ်ရုၢ်မၤမၤလီၤမး, ဒီးမ့မ့ၢ် တၢ်ဂံၢ်စၢ်ဘါစၢ် ခီဒုးအိၣ်ထဲလဲၣ်, တၢ်ဂံၢ်ဆူၣ်ဘါဆူၣ်အိၣ်ထဲလဲၣ်, ခီဒုးဒီးပတသ့ၣ်ညါဘၣ်, အိၣ်လၢပတဲဒီးပတဲလီၤ, ဒီးပကနၣ်ဒီးတၢ်ခါဒၣ် နံၣ်အါသီအါအါတလၢက့ၤဆိဘျီဒီး တနံၣ်အလီၢ်လီၢ် တသီအလီၢ်လီၢ်ဒီး အဝဲမ့ၢ်သးဝံၣ်သးဝံၣ်ဝဲဒီး အခိၣ်ရၢၢ်က့ၤဒၣ်တၢ်လီၤဖဲ သုးခိၣ်နၢၤဒါအဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပမၤတဘၣ်ဘၣ် အခါဒုးနီၤ, ဝဲအိၣ်လၢပကွၢ်ဒီး ပကွၢ်တၢ်န့ၣ်ဒီး အါကဲၣ်ဆိးအဃိဒီး အဲၣ်ဒိးတဲက့ၤလီၤ. တမ့ၢ်လၢယသူၣ်ထီၣ်သးဟ့ပှၤနီတဂၤဘၣ်. ယဆိကမိၣ်ဒ်ဒီး ပှၤကိးဂၤဒဲး ဒီးကနၢ်ပၢၢ်လီၤ. ဒီးတဂီၤအံၤဒီး အဲၣ်ဒိးတဲပှဲၤလီၤ. မ့ၢ်ဘၣ်ဒီးတၢ်ကွံာ် မ့ၢ်ကမၣ်ဒီး ပကဟံးန့ၢ်သကိးအီၤမး. အဝဲန့ၣ် မ့ၢ်ယတၢ်ဆၢဂ့ၤဆၢဝါဆၢမုၢ်လၢ်လီၤ. လၢခံကတၢၢ်နီၤ မ်ပပှၤကလုာ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ. မုၢ်တနံၤ ပကတုၤလၢတၢ်မၤနၢၤဖီတၢၣ် ဒ်ပမ့ၢ်ပှၤတကလုာ်အသိး ကဘၣ်တၢ်ထံၣ်သ့ၣ်ညါပှၤ ဒီးကဘၣ်တၢ်ပာ်လုၢ်ပာ်ပှ့ၤက့ၤပှၤနီၤ လၢဟီၣ်ခိၣ်ဒီတဘ့ၣ်အံၤအချၢ ဒ်ပမ့ၢ်ပှၤတကလုာ်အသိးန့ၣ်ဒီး ပကအိၣ်ဖျါထီၣ်က့ၤဒီးပသူၣ်ပသးပလၤပကပီၤ ဒီးပအိၣ်ဒီးနီၢ်ကစၢ်တၢ်ပၢလီၤသးဒီး အဝဲမ့ၢ်ပှၤကိးဂၤဒဲးအတၢ်ဆၢမုၢ်လၢ်လီၤ. ယၤနာ်က့ဒီးယဆၢမုၢ်လၢ်ဒ်န့ၣ်လီၤ. တၢ်ဘျုး.